အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ ဒီပုၢ်ဝဲၢ်သ့ၣ် သုတနၢ်ဟူဘၣ်ဝဲဒၣ် story ဖးယံာ်လံအဃိန့ၣ် တဟါညါအံၤန့ၣ် ယကတဲပၠးဝဲဒၣ်သု story တခါအံၤန့ၣ် crazy နီၤ. Story တခါဝဲအံၤန့ၣ် ပှၤပိာ်မုၣ်သးပှၢ်တဂၤလၢအသးဂ့ၤဝဲဒၣ်ဒိၣ်မး ဟ့ၣ်မၤဘူၣ်လီၤဝဲဒၣ်အကလ့ၢ်တဖျၢၣ်လၢအ boss ဒၣ်ဝဲနီၤ အတၢ်မၤခိၣ်ဒၣ်ဝဲ, ဒီးလၢခံတဝဲန့ၣ် အတၢ်မၤခိၣ်ထုးထီၣ်လၢတၢ်မၤ ဆိကမိၣ်ဆါဝဲနီၤ မတၤလၢတသ့ၣ်ညါတၢ်ဘျုးတၢ်ဖှိၣ်ဒ်အံၤဘၣ်လဲၣ်နီၤ. Okay, ဒီးတၢ်မၤသးဝဲအံၤန့ၣ်နီၤ ကဲထီၣ်ဝဲဒၣ်ဒီး ပှၤပိာ်မုၣ် 47 နံၣ်တဂၤလၢအမံၤမ့ၢ်ဒၣ် Debbie ဒၣ်ဝဲန့ၣ်လီၤ. Debbie ဒၣ်ဝဲန့ၣ်နီၤ အဝဲအိၣ်ဝဲဒၣ်လၢ Long Island ဒၣ်ဝဲ, ဒီးအဝဲမၤဝဲဒၣ်တၢ်လၢကါ company တဖျၢၣ်လၢ အဝဲအမံၤမ့ၢ်ဝဲဒၣ် Atlantic Automotive Group နီၤ. ဒီးအဝဲမၤဝဲဒၣ်တၢ်ဖဲန့ၣ်လၢလါ June 2009 ဖဲန့ၣ်ဒၣ်ဝဲနီၤ. ဒီးကဲဒၣ်ကါ company လၢအဆါဝဲဒၣ်ကါအသီကၢ်န့ၣ်မ့ၢ်နီၤ. အဃိန့ၣ် company တဖျၢၣ်ဒ်အကျိၣ်စ့ဒ်ဟဲနုာ်လီၤဝဲဒၣ်လၢအ billion လီၤနီၤ လၢအကဘီသ့ၣ်တဖၣ်လီၤနီၤ. ဒီးဖဲလၢအဝဲမၤတၢ်ဖဲန့ၣ်ဆၢကတီၢ်န့ၣ်နီၤ အဝဲရ့လိာ်သးဒီးအ boss ဒၣ်ဝဲအတၢ်မၤခိၣ်နီၤ အဝဲသ့ၣ်ညါဘၣ်ဒီးအတၢ်မၤခိၣ်ဒီး ကဲထီၣ်ဝဲဒၣ်ဒ်သိးသ့ၣ်ညါသ့ၣ်ခိးလိာ်သးမုၢ်နီၢ်နီၤ. မ့ၢ်ဘၣ်တဲလၢကဲလၢဒီသကိးကၢ်န့ၣ်ဒီး တကမၣ်ကဲဆိဘၣ်နီၤ. လၢအမံၤမ့ၢ်ဒၣ် Jackie ဒၣ်ဝဲန့ၣ်လီၤနီၤ. Jackie ဒၣ်ဝဲန့ၣ်နီၤ အဝဲမၤဝဲဒၣ်တၢ်လၢ company ဝဲန့ၣ်စ့ၢ်ကီး ဒီးကဲဝဲဒၣ်တၢ်မၤခိၣ်ဒၣ်ဝဲနီၤ. ဒီးလၢ 2010 ဖဲန့ၣ်ဒၣ်ဝဲန့ၣ်နီၤ အဝဲန့ၣ် Debbie ဒၣ်ဝဲန့ၣ် အဝဲဟးထီၣ်ဝဲဒၣ်တၢ်မၤဒီး လဲၤအိၣ်ဝဲဒၣ်လၢ Florida ဒၣ်ဝဲနီၤ. ဒီးအဝဲလဲၤအိၣ်ဝဲဒၣ်လၢ Florida ဟဲက့ၤဟးဝဲဒၣ်လၢ Long Island ဖဲန့ၣ်ဒၣ်ဝဲန့ၣ်နီၤ အဝဲလဲၤဟးဝဲဒၣ်လၢအတၢ်မၤလီၤလီၢ်လံၤ ခီဖျိလၢအသ့ၣ်ညါဝဲဒၣ်ဒီးအ boss မ့ၢ်ဧါနီၤ လဲၤကတိၤသကိးတၢ် လဲၤဟံးစုကွၢ်မဲာ်ဝဲဒၣ်ဒ်န့ၣ်. ဒီးဖဲလၢအလဲၤအိၣ်သကိးဝဲဒၣ်နီၤ အတၢ်မၤလီၤလီၢ်လံၤဒၣ်ဝဲန့ၣ်နီၤ Jackie ဒၣ်ဝဲန့ၣ် တဲသကိးတၢ်ဒီးအီၤနီၤ. ဒီး Jackie ဒၣ်ဝဲန့ၣ် အသးနံၣ်ဝဲဒၣ် 61 နံၣ်ဒၣ်ဝဲနီၤ. ဒီး Jackie ဒၣ်ဝဲန့ၣ် စးထီၣ်တဲပၠးဝဲဒၣ် Debbie လၢအတၢ်အိၣ်ဆူၣ်အိၣ်ချ့တၢ်ကီတၢ်ခဲနီၤ. ဒီးတဲဝဲဒၣ်လၢအဝဲလိၣ်ဘၣ်ဝဲဒၣ်ကလ့ၢ်အသီတဖျၢၣ်နီၤ kidney နီၤ ကဘၣ်မၤဝဲဒၣ် kidney transplant နီၤ. စံးတၢ်န့ၣ် ကဘၣ်ထၢနုာ်ဝဲဒၣ်ကလ့ၢ်အသီနီၤ. ဒီးဒီပုၢ်ဝဲၢ် တၢ်လၢနကလ့ၢ်န့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်ဒိၣ်မးလၢ နမိၢ်ပှၢ်ဒွဲပူၤဒၣ်ဝဲ နကလ့ၢ်တဖျၢၣ်မ့ၢ်တမၤလၢၤတၢ်ဘၣ်န့ၣ်နီၤ နအီၣ်တၢ်အီတၢ် နဆံးသ့ၣ်န့ၣ် ပှဲၤသးတန့ၢ်ဘၣ်န့ၣ် တၢ်ဆူးတၢ်ဆါကဲထီၣ်အကလုာ်ကလုာ်လီၤနီၤ. အဃိန့ၣ် နကဘၣ်လဲၤပှဲၤဝဲဒၣ်နသွံၣ်လၢစဲးလၢတၢ်ဆါဟံၣ်ဒၣ်လဲာ်ဒ်န့ၣ်. အဃိန့ၣ်နီၤ Jackie ဒၣ်ဝဲန့ၣ် အဝဲလိၣ်ဘၣ်ဝဲဒၣ်ကလ့ၢ်အသီတဖျၢၣ်ဒၣ်ဝဲ. ဒီး Debbie န့ၣ် အဝဲမ့ၢ်ပှၤတဂၤလၢအသးဂ့ၤဒိၣ်မးနီၤ. ဒီးအတဲဝဲဒၣ်နီၤ ဒီးအဝဲန့ၣ် ယမ့ၢ်ဘၣ်ဟ့ၣ်မၤဘူၣ်လီၤနၤလၢယကလ့ၢ်ဒီး ယဟ့ၣ်လီၤသ့လီၤ အတဲပၠးဝဲဒၣ် Jackie ဒ်န့ၣ်ဒၣ်ဝဲနီၤ. ဒီး Jackie တဲဒၣ် အတလိၣ်ဘၣ်နီၤ ခဲအံၤဒၣ်ဝဲန့ၣ် အဝဲအိၣ်ခိးဝဲဒၣ်လၢ donor list မ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲန့ၣ် ပှၤလၢအဘၣ်ဆီတလဲအကလ့ၢ်သ့ၣ်န့ၣ်နီၤ ဘၣ်အိၣ်ခိးဝဲဒၣ်ပှၤမၤဘူၣ်လီၤမ့ၢ်ဧါ, ပှၤမၤဘူၣ်လီၤမ့ၢ်အိၣ်မး အဝဲမ့ၢ်ဒိးန့ၢ်ဘၣ်မးဆီတလဲသ့မ့ၢ်ဧါနီၤ. အဃိန့ၣ် ပှၤအိၣ်ခိးဒၣ်တၢ်န့ၣ်န့ၣ် ကအိၣ်ဝဲဒၣ်ဒီဒူၣ်အဃိန့ၣ် ကအိၣ်ဝဲဒၣ်လၢအနီၣ်ဂံၢ်မ့ၢ်ဧါနီၤ. စံးတၢ်န့ၣ်လၢနီၣ်ဂံၢ်ပှဲၤဂၤပှဲၤဂၤဒီး ပှၤလၢအမဲာ်ညါသ့ၣ်တဖၣ်လၢအအိၣ်ခိးဆိမ့ၢ်န့ၢ်ဘၣ်ဝံၤဒီး မ့ၢ်လီၤဘၣ်လၢ အဝဲနဆၢကတီၢ်ဒီး နန့ၢ်ဘၣ်ဝဲဒၣ်ကၢ်အံၤပိာ်စါမ့ၢ်နီၤ. ဒီးတၢ်စံးဝဲဒၣ်နီၤ Jackie တဝဲန့ၣ်နီၤ အဝဲတဲပၠးဝဲဒၣ် Debbie ဒီး Debbie န့ၣ် တဲဝဲဒၣ်လၢ အၢနီၤ သးအဲၣ်ဒိးမၤဘူၣ်လီၤန့ၢ်နၤလၢသးကလ့ၢ်တဝဲနီၤ လၢနကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်တဝဲနီၤ. ဘျီဒ်န့ၣ်နီၤ Jackie တဲဒၣ် အၢနီၤ ဘၣ်သ့ၣ်သ့ၣ်မုၢ်တနံၤဝဲန့ၣ်နီၤ ယကဟံးန့ၢ်ဝဲဒၣ်နကလ့ၢ်သ့ၣ်မ့ၢ်နီၤ မ့ၢ်လိၣ်သပှၢ်တၢၢ်န့ၣ်နီၤ တဲဒၣ်ဒ်န့ၣ်. ဒီး Debbie န့ၣ် အဝဲက့ၤကဒါက့ၤဝဲဒၣ်လၢ Florida တဝဲနီၤ. ဘၣ်ဆၣ်ဒီးက့ၤဝဲဒၣ် Florida ဖဲန့ၣ်တယံာ်ဘၣ်ဒ်န့ၣ်နီၤ အဝဲဟဲက့ၤပၠီကဒါက့ၤဝဲဒၣ်လၢ Long Island တဝဲ. ဖဲန့ၣ်တဝဲန့ၣ် အဝဲလိၣ်ဘၣ်တၢ်မၤမ့ၢ်ဧါနီၤ. အဃိန့ၣ် အဝဲလဲၤဝဲဒၣ်လၢ အဝဲန့ၣ်ကါ dealer နီၤ စံးတၢ်န့ၣ် company လၢအဆါလီၤဝဲဒၣ်ကါဝဲအံၤ အဝဲလဲၤသံကွၢ်ဝဲဒၣ်တၢ်မၤဖဲန့ၣ်နီၤ. ဒီးဖဲန့ၣ်တဝဲန့ၣ်နီၤ Jackie တဝဲန့ၣ် ဟ့ၣ်ဝဲဒၣ်တၢ်မၤတဝဲနီၤ. ပှၤဟ့ၣ်ကဒါက့ၤအီၤတၢ်မၤ ဒီးအဝဲစးထီၣ်ကဒါက့ၤဝဲဒၣ်တၢ်မၤဖဲန့ၣ်တဝဲနီၤ. ဒီးတၢ်စံးဝဲဒၣ်နီၤ တနံၤတဝဲန့ၣ်နီၤ တနံၤတဝဲန့ၣ် Jackie တဝဲန့ၣ်နီၤ ကိးဝဲဒၣ် Debbie တဝဲလၢအရူတဝဲနီၤ ဒီးတဲပၠးဝဲဒၣ်အီၤနီၤ တဲဒၣ်လၢ အဝဲပှၤလၢအကဟ့ၣ်ဝဲဒၣ်အီၤအကလ့ၢ်တဝဲန့ၣ်နီၤ တဲဒၣ်လၢ ပှၤ ဒ်သိးပှၤဘၣ်ခိးတၢ်အါမ့ၢ်နီၤ အဃိသတးန့ၣ် အဝဲတဲဝဲဒၣ် သံကွၢ်ဒၣ် Debbie မ့ၢ် နတဲလၢနကဟ့ၣ်မၤဘူၣ်လီၤယၤနကလ့ၢ်န့ၣ်နီၤ သပှၢ်တၢၢ်ဧါနီၤ. ဘျီန့ၣ် Debbie န့ၣ်နီၤ အမ့ၢ်ပှၤတဂၤလၢ အသူၣ်ညီသးညီဒီးသးကညီၤတၢ် အတဲဝဲဒၣ် မ့ၢ်သပှၢ်တၢၢ်နီၤ လၢယကဟ့ၣ်လီၤဝဲဒၣ်နၤ ယကလ့ၣ်ဒၣ်ဝဲနီၤ. ဒီးဖဲန့ၣ်တဝဲန့ၣ်နီၤ အဝဲသ့ၣ်လဲၤစၢကွၢ်ဝဲဒၣ်နီၤ. စံးတၢ်န့ၣ် နဘၣ်ထိၣ်ကွၢ်သွံၣ်သ့ၣ်မတၤသ့ၣ်ကဘၣ်ဒ်သိးမ့ၢ်နီၤ. ဒီးဖဲလၢအလဲၤမၤကွၢ်န့ၣ်နီၤ Debbie အီၤဒ်န့ၣ်နီၤ အဝဲအသွံၣ်သ့ၣ်နီၤ ဒီးတဖိမံဝဲဒၣ်ဒီး Jackie ဘၣ်အဃိန့ၣ် ဟ့ၣ်ဝဲဒၣ်အီၤအကလ့ၢ်တသ့ဘၣ်. အဃိန့ၣ် Jackie တဝဲန့ၣ် ဘၣ်စဲးခိးဝဲဒၣ်ယံာ်ထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်ဆါဟံၣ်အီၤဒ်န့ၣ် တဲဝဲဒၣ်အီၤမ့ၢ်နီၤ Debbie တဝဲန့ၣ် မ့ၢ်ဟ့ၣ်လီၤဝဲဒၣ်အကလ့ၢ်လၢ ပှၤလၢအအိၣ်ခိးဝဲဒၣ်လၢ Jackie အမဲာ်ညါတဂၤဝဲန့ၣ် လၢအကလ့ၢ်ဖှီၣ်လိာ်သးဒီးအီၤန့ၣ် Jackie တဝဲန့ၣ် ကဒိးန့ၢ်ဘၣ်ဒၣ်ကလ့ၢ်ချ့ထီၣ်တစဲးနီၤ. ကဒိးန့ၢ်ဘၣ်ဝဲဒၣ်ချ့မ့ၢ်နီၤ. အဃိသတးန့ၣ်နီၤ Debbie အီၤဒ်န့ၣ်နီၤ ဒ်သိးကမၤစၢၤဝဲဒၣ် boss Jackie အဂီၢ်တဝဲန့ၣ် အၢၣ်လီၤဝဲဒၣ်လၢကဟ့ၣ်မၤဘူၣ်လီၤဝဲဒၣ်အကလ့ၢ်တဖျၢၣ်လၢ ပှၤလၢအတသ့ၣ်ညါဝဲဒၣ်ဘၣ်အအိၣ်တဝဲနီၤ. ဒ်သိး Jackie လၢအကဲဝဲဒၣ် Debbie အ boss တဝဲန့ၣ် ကဒိးန့ၢ်ဘၣ်ဒၣ်ကလ့ၢ်ချ့ချ့အဂီၢ်မ့ၢ်ဧါ. အဃိန့ၣ် အဝဲဟ့ၣ်မၤဘူၣ်လီၤဝဲဒၣ်နီၤ ဒီးအဝဲလဲၤနုာ်ဝဲဒၣ်လၢ surgery နီၤ ဒ်သိးပှၤကွဲးကးတၢ်ဒီးပှၤထုးထီၣ်အကလ့ၢ်နီၤ ဒီးပှၤဟ့ၣ်လီၤဝဲဒၣ်လၢပှၤဂၤတဂၤ ဒီးခီဖျိလၢပှၤတဂၤန့ၣ် ခိးဝဲဒၣ်တၢ်လၢ Jackie အမဲာ်ညါမ့ၢ်ဧါ ပှၤတဂၤန့ၣ်န့ၢ်ဘၣ်ဝံၤအီၤန့ၣ် Jackie တဝဲန့ၣ် အဝဲန့ၢ်ဘၣ်ဝဲဒၣ်ကလ့ၢ်လၢအခိးဝဲဒၣ်လၢအဖိးမံဝဲဒၣ်အီၤနီၤ. အတန့ၢ်ဘၣ်ဝဲဒၣ် Debbie အကလ့ၢ်ဘၣ် ခီဖျိလၢအတဖိးလိာ်သးဘၣ်. ဘၣ်ဆၣ်ဒီးခီဖျိလၢ Debbie မၤစၢၤအီၤအဃိန့ၣ် အဝဲဒိးန့ၢ်ဘၣ်ဝဲဒၣ်ကလ့ၢ်တဖျၢၣ်န့ၣ်ဆိ ဒီးမၤပူၤဖျဲးဝဲဒၣ်အတၢ်အိၣ်ဆူၣ်အိၣ်ချ့ဒီးအသးသမူနီၤ. ဒီးအဝဲန့ၣ် တၢ်လၢ surgery န့ၣ်နီၤ ပှၤတဂၤတဂၤလဲၤခီဖျိဝဲန့ၣ် တဒ်သိးဘၣ်မ့ၢ်ဧါ. တနီၤနီၤဒ်န့ၣ်နီၤ တနွံခံနွံန့ၣ် ဝံၤအီၤဒ်န့ၣ် က့ၤလီၤက့ၤတၢ်မၤသ့ၣ်သ့ၣ် တဘၣ်တၢ်နီတမံၤဘၣ်ကန့ၣ်သ့ၣ်သ့ၣ်နီၤ. ဘၣ်ဆၣ်ဒီးဖဲလၢ Debbie တဝဲန့ၣ် ပှၤထုးထီၣ်ဝဲဒၣ်အကလ့ၢ်တဖျၢၣ်နီၤ. တၢ်လၢနကလ့ၢ်န့ၣ်အိၣ်ခံဖျၢၣ်မ့ၢ်နီၤ. ပှၤထုးထီၣ်ဝဲဒၣ်တဖျၢၣ်နီၤ လၢအဝဲန့ၣ်ပှၤဟ့ၣ်မၤဘူၣ်လီၤဝဲဒၣ်အဂီၢ်ဖဲန့ၣ်န့ၣ်နီၤ အဝဲစးထီၣ်တူၢ်ဘၣ်ဝဲဒၣ်တၢ်ဆါသ့ၣ်တဖၣ်နီၤ ဒ်သိးအခီၣ်ဒ့တခီတဝဲန့ၣ်နီၤ တၢ်ဘၣ်ဝဲဒၣ်အီၤတမုာ်ဘၣ်နီၤ. ဒ်န့ၣ်အသိးန့ၣ် အကဖုစ့ၢ်ကီးန့ၣ် တဘၣ်လီၢ်ဘၣ်စးဝဲဒၣ်ဘၣ်နီၤ. ဘၣ်ဆၣ်ဒီးန့ၣ်န့ၣ်နီၤ အဝဲက့ၤလီၤဝဲဒၣ်တၢ်မၤတက့ၢ်ဒံးဘၣ်နီၤ. အဝဲ အတၢ်မၤခိၣ် Jackie တဝဲန့ၣ်နီၤ ကွၢ်လီၤဝဲဒၣ်နီၤ Jackie အီၤဒ်န့ၣ် က့ၤလီၤတၢ်မၤလံဘျါလံနီၤ. အဝဲအတၢ်အီၤဒ်န့ၣ်ချ့မးနီၤ. အဃိန့ၣ်ကွၢ်လီၤဝဲဒၣ်ဒီးန့ၣ် ကိးဝဲဒၣ် Jackie တဝဲန့ၣ် ကွၢ်လီၤဝဲဒၣ် အ့ Debbie တဂၤအံၤ တဟဲက့ၤဒ်တၢ်မၤလဲၣ်နီၤ. ဖဲန့ၣ်န့ၣ် အဝဲသူၣ်အ့န့သးအ့န့ထီၣ်ဘျီန့ၣ် ကိးဝဲဒၣ်အီၤနီၤ. ဘျီဒ်န့ၣ်နီၤ တဲဒၣ်လၢ အ့ဒီး နခွဲးလိာ်သးတစဲးတမှဲးလီၤဒီး ပဟဲက့ၤလီၤတၢ်မၤလံ နတဟဲက့ၤလီၤတၢ်မၤဒံးအီၤနီၤ. တဲဆါဝဲဒၣ်အီၤကန့ၣ်နီၤ. ပှၤတဂၤလၢအမၤစၢၤအီၤ အဟ့ၣ်လီၤဝဲဒၣ်အကလ့ၢ်န့ၣ် အဝဲတဲဝဲဒၣ်ကန့ၣ်နီၤ. ဘျီဒ်န့ၣ်နီၤ Debbie တဝဲန့ၣ်နီၤ အမၤတဘၣ်ဘၣ်နီၤ. ဘျီအဝဲက့ၤလီၤဝဲဒၣ်တၢ်မၤနီၤ. က့ၤလီၤဝဲဒၣ်တၢ်မၤ ဘၣ်ဆၣ်ဒီးဖဲလၢအက့ၤလီၤတၢ်မၤန့ၣ် တၢ်ဘၣ်အီၤတမုာ်ဘၣ်နီၤ. အဝဲမိၣ်သးလဲၤတၢ်ဟးလီၢ်ခဲအံၤခဲမ့တမ့ၢ်ဒီး အခီၣ်ဒ့ခါန့ၣ်ဆါဒီး ဆ့ၣ်နီၤဆၢထၢၣ်တဘၣ်လီၢ်ဘၣ်စးဘၣ်ကအံၤနီၤ. ဘျီဒ်န့ၣ်နီၤ အတၢ်မၤခိၣ် Jackie တဝဲန့ၣ်နီၤ ကတိၤဆါဒီးလံနီၤ. တဲဒၣ်လၢနီၤ ကွၢ်ဖဲနမိၣ်သးဟဲ ကွၢ်ဖဲနမိၣ်သးက့ၤန့ၣ် နဟဲနက့ၤဒ်န့ၣ်တသ့ဘၣ်နီၤ. တမ့ၢ်လၢပှၤကဟ့ၣ်နၤဒ်သိး ပှၤကကွၢ်မဲာ်လီၤဆီနၤဘၣ် ပှၤကဟ့ၣ်နၤ special treatment ဘၣ်နီၤ. ဘျီဒ်န့ၣ်နီၤ Debbie တဝဲန့ၣ်နီၤ အသးတမုာ်ဘၣ်နီၤ. အဝဲစးထီၣ်တူၢ်ဘၣ်ဝဲဒၣ်မ့ၢ်ဧါနီၤ. အိ ဘၣ်မနုၤဃိလဲၣ် အဝဲသူၣ်ဂ့ၤသးဂ့ၤဒီး ဟ့ၣ်လီၤဝဲဒၣ်အကလ့ၢ်တဖျၢၣ်အံၤလၢပှၤလၢအတသ့ၣ်ညါဘၣ်တဂၤ ဒ်သိးအဝဲန့ၣ် အ boss တဝဲကန့ၢ်ဘၣ်ကလ့ၢ်ချ့ထီၣ်အဂီၢ် အဝဲဟ့ၣ်လီၤဝဲဒၣ်. ဘၣ်ဆၣ်ဒီးခဲအံၤအီၤဒ်န့ၣ် အ boss တဂၤန့ၣ် ကဒူးကဒ့ၣ်အီၤနီၤ အ့ၣ်စူၣ်အ့ၣ်န့ၢ်လၢအလိၤကတိၤဆါဝဲဒၣ်အီၤနီၤ. အဃိန့ၣ် Debbie န့ၣ် အဝဲစးထီၣ်တူၢ်ဘၣ်ဝဲဒၣ်လၢဒ်သိး ပှၤမၤနးအီၤနီၤ လၢတၢ်ဖံးတၢ်မၤလီၤဝဲဒၣ်နီၤ. ဘျီဒ်န့ၣ်နီၤ ပှၤထုးကွံာ်ဝဲဒၣ်အဝဲအ overtime နီၤ ပှၤတဟ့ၣ်လီၤဝဲဒၣ် overtime ဘၣ်နီၤ. ဘျီအစ့ဟဲနုာ်စှၤလီၤဝဲဒၣ်နီၤ. ဘျီဒ်န့ၣ် တကးဒံးဘၣ်န့ၣ်နီၤ အဝဲ Jackie တဝဲန့ၣ် မၤလီၤဖုၣ်ဝဲဒၣ် Debbie အလီၢ်လၤနီၤ ပှၤကိးဝဲဒၣ်လၢ demote နီၤ ဆှၢဝဲဒၣ်အီၤလၢအဝဲန့ၣ် dealer အဂၤတဖျၢၣ်လၢအကၠီၤစုၤဒီး အဟံၣ်အမံၤလၢ 50 ညါ. ဒီပုၢ်ဝဲၢ် နဘၣ်လဲၤနီၣ်ညါကါအမံၤလၢ 50 န့ၣ် တံၢ်တၢ်လၢဒီနၣ်ရံၣ်ညါနီၤ. အဃိန့ၣ် ပျီဝဲဒၣ် အဝဲန့ၣ် Debbie အတၢ်မၤလၢအဝဲန့ၣ် ကါ company အဂၤတဖျၢၣ်တဝဲနီၤ. အဃိန့ၣ်နီၤ Debbie တဝဲန့ၣ်နီၤ အဝဲစးထီၣ်ဒ်သိးတူၢ်ဘၣ်ဝဲဒၣ်နီၤ မံတန့ၢ်လၢၤဘၣ် တၢ်ဘၣ်သးအီၤဒီးတမုာ်ဘၣ်နီၤ. အဝဲတူၢ်ဘၣ်ဝဲဒၣ်ဒ်န့ၣ်ဒီး အဘၣ်လဲၤထံၣ်ဝဲဒၣ်ဒီး psychiatrist နီၤ ကသံၣ်သရၣ်လၢယါဘျါဝဲဒၣ်တၢ်တူၢ်ဘၣ်ခီၣ်ဘၣ်ဖဲန့ၣ်ဒၣ်ဝဲနီၤ. ဘျီဒ်န့ၣ်နီၤ ဖဲန့ၣ်န့ၣ်နီၤ Debbie တဝဲန့ၣ်နီၤ အဝဲမၤတဘၣ်ဘၣ် အဝဲလဲၤထံၣ်လိာ်ဝဲဒၣ်သးဒီး lawyer တဂၤနီၤ. ဘၣ်မနုၤဃိလဲၣ် အဝဲတူၢ်ဘၣ်ဝဲဒၣ်လၢ company မၤအီၤနီၤ. တူၢ်ဘၣ်ဝဲဒၣ်လၢအ boss တဝဲမၤအီၤဒ်န့ၣ်န့ၣ်နီၤ တမ့ၢ်ဝဲဒၣ်တၢ်လၢအဘၣ်ဘျီးဘၣ်ဒါဘၣ်မ့ၢ်နီၤ. အဃိသတးန့ၣ် အဝဲလဲၤတဲသကိးတၢ်ဒီး အဝဲ employment lawyer မ့ၢ်နီၤ, lawyer လၢအမူဒါဘၣ်ဃးဝဲဒၣ်လၢတၢ်ဖံးတၢ်မၤတၢ်သိၣ်တၢ်သီတၢ်ဘျၢတပၤနီၤ. ဘျီ lawyer တဝဲန့ၣ် ကွဲးထီၣ်ဝဲဒၣ်လၢလံာ်နီၤ, ကွဲးဝဲဒၣ်လံာ်ဒီးဆှၢဝဲဒၣ်လၢ company ဝဲန့ၣ်နီၤ. ဘျီဒ်န့ၣ် တဲဝဲဒၣ်လၢ တၢ်လၢနမၤဝဲဒၣ်ဒ်သိး Debbie တဝဲန့ၣ်နီၤ တဘၣ်ဘျီးဘၣ်ဒါဘၣ်မ့ၢ်နီၤ. ဘၣ်ဆၣ်ဒီး တုၤမ့ၢ်လၢအဝဲန့ၣ် company တဝဲဒိးန့ၢ်ဘၣ်ဝဲဒၣ်လံာ်တဘ့ၣ်န့ၣ် lawyer ဝဲန့ၣ် ထုးထီၣ်ကွံာ်ဝဲဒၣ် Debbie လၢတၢ်မၤ, ကစၢ်ဧၢနီၤ, တမၤဂ့ၤထီၣ်ဝဲဒၣ် တၢ်ဘျၢဒီး အဝဲန့ၣ် အမဲာ်ညါဘၣ်န့ၣ်နီၤ ထုးထီၣ်ကွံာ်ဝဲဒၣ် Debbie လၢတၢ်မၤတဝဲနီၤ. ဘျီဒ်န့ၣ်နီၤ ဖဲန့ၣ်တဝဲန့ၣ်နီၤ အဝဲ Debbie အ lawyer တဝဲန့ၣ် သ့ၣ်ညါဝဲဒၣ်လၢတၢ်ဝဲအံၤန့ၣ်မ့ၢ်ဝဲဒၣ် discrimination နီၤ, စံးတၢ်န့ၣ်မ့ၢ်ဝဲဒၣ် တၢ်ကွၢ်တလီၤ တၢ်ပာ်ဝဲဒၣ်တၢ်ဒူးတၢ်ဆၢ အဃိသတးန့ၣ်နီၤ အ lawyer တဝဲန့ၣ်နီၤ စးထီၣ် အဝဲန့ၣ်လိာ်ကွီၢ်ဝဲဒၣ် company ဝဲန့ၣ်နီၤ ဃ့ဝဲဒၣ်လၢအဝဲန့ၣ် 15 ကကွဲၢ်ညါ, လိာ်ကွီၢ်ဝဲဒၣ် 15 ကကွဲၢ်ညါ. အဃိန့ၣ် ဒီပုၢ်ဝဲၢ် နမ့ၢ်တူၢ်ဘၣ်လၢနတၢ်မၤလီၢ်တဝဲန့ၣ်နီၤ ကွၢ်တလီၤနၤ, နမၤတၢ်ဂ့ၤ နမၤတၢ်ဘၣ်နာ်က့ ကွၢ်တလီၤနၤနီၤ, ဒီးဒုးဟးထီၣ်နၤတၢ်မၤမ့ၢ်ဂ့ၤ စဲးစးနၤလၢ ဒ်သိးစံးတၢ်ကတိၤတၢ်ဒီးနၤလၢအတဘၣ်လီၢ်ဘၣ်စးမ့ၢ်ဂ့ၤန့ၣ်နီၤ နတဲတၢ်ဒီး lawyer သ့နီၤ, ဒီးမ့ၢ်ဘၣ်ခၢၣ်န့ၣ်နီၤ နလိာ်ကွီၢ်ဝဲဒၣ် company ဒၣ်လဲာ်သ့, ဘၣ်ဆၣ်ဒီးဘၣ်မ့ၢ်ဝဲဒၣ်တၢ်လၢအမ့ၢ်အတီအဒိၣ်မ့ၢ်နီၤ, ဘၣ်ဘျီခီပှၤကညီတနီၤနီၤဆိကမိၣ်ဝဲဒၣ် အၢ သၢခံသၢ ယကလဲၤလၢ lawyer အိၣ် no, တၢ်လၢ lawyer န့ၣ် တနၣ်ရံၣ်န့ၣ် အဃ့နၤလၢသၢပီၢ်အစှၤကတၢၢ်ထဲန့ၣ်ညါအဃိသတးန့ၣ် တဘၣ်ဆိကမိၣ်လၢ ယသကိးတဂၤ တဲဆါလၢတၢ်မၤလီၢ် ယကလဲၤလၢ lawyer အိၣ်ဒီး တမ့ၢ်ကန့ၣ်စ့ၢ်ကီးဘၣ်, okay, ကဘၣ်မ့ၢ်ဝဲဒၣ် serious ကဘၣ်မ့ၢ်တၢ်လၢအသပှၢ်တၢၢ်ကန့ၣ်မ့ၢ်နီၤ. အဃိန့ၣ်နီၤ Debbie အ lawyer တဝဲန့ၣ်နီၤ အဝဲ တီထီၣ်ဝဲဒၣ်နီၤ စံးတၢ်န့ၣ် တရားစွဲဝဲဒၣ် Atlantic Automotive Group တဝဲနီၤ လိာ်ကွီၢ်ဝဲဒၣ်အီၤလၢစ့15 ကကွဲၢ်တဝဲနီၤ, ဒီးဖဲန့ၣ်တဝဲန့ၣ်နီၤ ဖဲန့ၣ်ဒၣ်ဝဲန့ၣ်နီၤ company ဒၣ်ဝဲ လၢခံအီၤဒ်န့ၣ် မၤဝဲဒၣ်တဘၣ်ဘၣ်. ဘၣ်မနုၤဃိလဲၣ် အမ့ၢ်လဲၤထီၣ်ခီၣ်န့ၣ် အကရှုံးလီၤ. ဘၣ်မနုၤဃိတၢ်အုၣ်ကီၤဖျါဝဲဒၣ်လၢ ပှၤမၤတၢ်ဖိတဂၤအံၤနီၤ ဟ့ၣ်လီၤဝဲဒၣ် အကလ့ၢ်တဖျၢၣ် လၢအ boss အဂီၢ်တဝဲ, ဒီးဆိးက့တဘျါဒံးဘၣ် ပှၤမၢအလဲၤနုာ်လီၤန့ၢ်ဆူၣ်တၢ်မၤ, လဲၤနုာ်လီၤတၢ်မၤဒီး အိၣ်တဆူၣ်တချ့လၢတၢ်မၤလီၤဒီး ပှၤတနၢ်ပၢၢ်အီၤဘၣ်, ပှၤတဟ့ၣ်အီၤတၢ်ပျဲလၢကအိၣ်ဘှံးအိၣ်သါဘၣ်အမဲာ်ညါ, ပှၤထုးလီၤကွံာ်အလီၢ်, ပှၤသုးကဒီးတၢ်လီၢ်လၢအယံၤထီၣ်အမံၤလၢ 50 ညါ တကးဒံးဘၣ်န့ၣ်နီၤ တုၤမ့ၢ်လၢ အမၢဝဲဒၣ် lawyer ဒုးသ့ၣ်ညါဝဲဒၣ် company လၢတၢ်လၢအမၤဝဲန့ၣ်တဘၣ်ဘၣ်န့ၣ် company ဝဲအံၤထုးထီၣ်ကွံာ်ဝဲဒၣ်အီၤလၢတၢ်မၤကဒီးနီၤ. အဃိသတးန့ၣ်နီၤ လၢခံတဝဲန့ၣ် တၢ်စံးဝဲဒၣ်လၢ company ဝဲန့ၣ်န့ၣ်နီၤ ဟ့ၣ်လီၤဝဲဒၣ် Debbie တဝဲနီၤ စ့လီအီၣ်နီၤ လၢတပာ်ဖျါဘၣ်နာ်က့ ကဘၣ်မ့ၢ်လၢအကကွဲၢ်သ့ၣ်ထဲန့ၣ်မ့ၢ်နီၤ. Debbie အနီၢ်ကစၢ်အီၤဒ်န့ၣ် တဲဝဲဒၣ်လၢနီၤ သးမၤဘူၣ်လီၤဝဲဒၣ်သးကလ့ၢ်တဖျၢၣ်ဝဲန့ၣ်န့ၣ်နီၤ သးသးတဟးဂီၤဘၣ်. ဘၣ်မနုၤဃိ သးမၤဘူၣ်လီၤလၢတၢ်သူၣ်အိၣ်သးအိၣ် ဒီးမၤပူၤဖျဲးဝဲဒၣ်ပှၤသးသမူလီၤမ့ၢ်ဧါနီၤ. မ့ၢ်ဘၣ်တဲမၤပူၤဖျဲးပှၤခံဂၤသးသမူညါနီၤ အဝဲအကလ့ၢ်တဖျၢၣ် မ့ၢ်ဃိအဝဲဟ့ၣ်လီၤဝဲဒၣ်လၢပှၤတဂၤလၢအတသ့ၣ်ညါဝဲဒၣ်ဘၣ်. ဘၣ်ဆၣ်ဒီးခီဖျိလၢအဟ့ၣ်လီၤဝဲဒၣ်ဒ်န့ၣ်အဖီခိၣ် အသကိးမုၣ်တဝဲန့ၣ်နီၤ န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ချ့ထီၣ်လၢကန့ၢ်ဘၣ်ဝဲဒၣ် အဝဲန့ၣ် အသကိးမုၣ်တမ့ၢ်ဘၣ် boss နီၤ အတၢ်မၤခိၣ်မ့ၢ်နီၤ ကန့ၢ်ဘၣ်ဝဲဒၣ်ကလ့ၢ်အသီတဖျၢၣ်မ့ၢ်ဧါနီၤ. အဃိန့ၣ် Debbie ဝဲန့ၣ်အသးဂ့ၤနီၤ. ဘၣ်ဆၣ်ဒီးတၢ်လၢပမၤလိန့ၣ်ဖဲအံၤန့ၣ် မ့ၢ်မနုၤလဲၣ်ဒီပုၢ်ဝဲၢ်, အါစုအါဘျီန့ၣ်နီၤ ပမၤတၢ်လၢတၢ်သူၣ်အိၣ်သးအိၣ်နာ်က့ ပှၤတထံၣ်ဝဲဒၣ်လၢတၢ်သူၣ်အိၣ်သးအိၣ်ဘၣ်န့ၣ် အိၣ်ဝဲဒၣ်လီၤနီၤ. ဘၣ်ဆၣ်ဒီးတဘၣ်သးဟးဂီၤတဂ့ၤနီၤ. တၢ်ဆိၣ်ဂ့ၤတဝဲန့ၣ် ကဘၣ်ဝဲဒၣ်နၤလီၤလၢခံကတၢၢ်န့ၣ် နမၤတၢ်မ့ၢ်တၢ်တီ နမၤတၢ်ဂ့ၤန့ၣ် ကစၢ်ယွၤထံၣ်ဝဲဒၣ်လီၤနီၤ. ကဲဒိကနၣ်ဝဲဒၣ် story ဝဲအံၤ မ့ၢ်မုာ်န့ၣ် share ဝဲဒၣ် ဟ့ၣ်ယၤ thumbs up ကွဲးလီၤ comment, subscribe လၢ The Karen Post YouTube channel, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. နၤလၢကိးဂၤဒဲး bye bye.